တလိၣ်ယံၤဘဲ ခိၣ်လီၤဖိဒီးယံၤဘဲလီၤန့ၣ်, လၢအံၤ လၢအံၤ ခးန့ၢ်သ့ဘၣ်, လံအသူအမတၤလၢအံၤ, ကဖးလၢကတီၢ်နီၤ ကသူဒုး, အိၣ် တနံၤမးန့ၣ်, စဲးစဲးဒီးဖံနီၤ စဲးစဲး အဲၣ်ကွံနဖိဘဲလဲၣ်, နမူ, နမူနဆှီ, ဝဲအဲၣ်နူန့ၣ် န့ၣ်ဘၣ်န့ၣ်, ဝဲနူလံ, နမူနဆှီ, နူလံ, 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 လၢသူဘၣ်, နူလၢသူဘၣ်, ဖးန့ၢ်, ဖးန့ၢ်, Alright, alright. September 1st နီၤ, အဝဲ လါ September ပှၤအိးထီၣ်သီသီ 1 နံၣ်, Okay, ခးတၢ်နထံလီၤ, တၢ်အီၣ်, တၢ်ပဟဲတုၤအီၤဒီး မုၢ်ထူၣ်မုၢ်ဃ့န့ၣ် အဃိသတးန့ၣ်, ကးန့ၣ်ခံကိၢ်, ကးကပီၤန့ၣ် ပမၤတၢ်တၢ်အီၣ်ပဒီလီၤ တၢ်ပမၤကဆှဲကဆှီ, ပှၤသးပှၢ်တဲယလဲၣ်, ပှၤသးတဲ နလိၣ်ဘုလၢမုၢ်ဃ့လီၤလီၤန့ၣ် ဘုတဃ့လၢၤဘၣ်, ဘုတဃ့လၢၤဘၣ်, ကွၢ်မ့ၤပဖီလၢပှၢ်ပူၤ ပဖီမ့ၤဒ်သိးလၢပအိၣ် ကီၢ်ကညီကီၢ်ဒံးဘၣ် မံဂ့ၤမး နကွၢ်ကဖီလီၤ, ဖီလီၤ, မီဝံၤတမီဝံၤလီၤ, ပှၤလၢပှၢ်ပူၤပှၤကသါန့ၢ်ကလံၤလၢအဆံ, တၢ်မၤဒီးဝဲပကစၢ်ဒီးအီၣ်ဝံၣ်အီၣ်ဘဲ ပဖိပမါဒီးအိၣ်ဒီး အီၣ်ဝံၣ်အီၣ်တဘဲဘၣ်, မ့ၢ်ပကစၢ်ဒီးဟးဒီးအီၣ်ဝံၣ်အီၣ်ဘဲမုၢ်နီၢ်လီၤ, အဝဲဒီးကသူဒီးဝံၣ်ဝံၣ်, တၢ်ဒီးဝံၣ်ဝံၣ်, ကသူလီၢ်န့ၣ် ခဲမုၢ်ဆ့ၣ်ဂီၢ်န့ၣ် အိၣ် special ဝဲလီၤခးန့ၣ် အီၣ်မးတလၢာ်ဘၣ်, ပှၤကသါန့ၢ်ကလံၤလၢအဆံန့ၣ်, ပဘၣ်ဟးကသါနီၢ်ကလံၤလၢအဆံဃဲဃဲနီၤ ဒီးပှၤခးအီၣ်ဒၣ် Okay ပျးသုပှဲၤ, မ့ၢ်အီၣ်မးပျးသုတဝီနီၤ.